မဆါ ကၠူၤလါထီၣ် 12 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကခ့ၣ်ကီၢ်စဲၣ် ဝဲမီၢ်ကီၢ်ဆၣ် ကၠူၤလါထီၣ် 11 သီအနံၤ ဝဲမီၢ်ကီၢ်ဆၣ် လီၢ်ကဝီၤအခိၣ်ညါပူၤ သုးမီၤစိရိၤအသုးတၢ်လီၢ်ကဝီၤလၢ စဒိဗျူဟာသုးတၢ်လုၢ်ခိၣ်တၢ်လီၢ်ကဝီၤဒီး အသုးတၢ်လီၢ်ကဝီၤခဲလၢာ်ခဲဆ့ဃုဖျၢၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲဆၢကတီၢ်အခါ ဖီၣ်န့ၢ်ဝဲသုးမီၤစိရိၤပှၤသုးဖိ အဂၤ 30 ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ ကျိဒီးကျိချံဝၣ်သၣ်သ့ၣ်တဖၣ်အိၣ်အါမးန့ၣ်လီၤ. ဝဲမီၢ် ကၣ်ပၣ်တံၣ် သိလ့ၣ်ကျဲမုၢ်ခိၣ်ဒီတဘိ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်န့ၣ် အပှၤသုးဖိသ့ၣ်တဖၣ်ပာ်တီသုးတၢ်လီၢ်ကဝီၤ ထီၣ်ထီၣ်ဃ့ၢ်အဃိ သုးတၢ်လီၢ်ကဝီၤသ့ၣ်တဖၣ်တအိၣ်လၢၤဘၣ်ဒီး ဝဲမီၢ်ကီၢ်ဆၣ်လီၢ်ကဝီၤခိၣ်ညါပူၤန့ၣ် KIA အပှၤသုးဖိကဘၣ်ဒုးဝဲအိၣ်တ့ၢ်တၢ် ကၣ်ပၣ်တံၣ်အဝ့ၢ်သုးတၢ်လီၢ်ကဝီၤတဖျၢၣ်လီၤန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ကၣ်ပလဲကီၢ်ဆၣ် ဆ့လဲမိၢ်အသဝီ ကၠူၤလါထီၣ် 11 သီ မုၢ်ဃ့ၢ်လီၤဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဝးအီၣ်တၢ်ဖိသံကွံာ်တဂၤဒီး ဘၣ်ဒိဘၣ်ထံးလွံၢ်ဂၤန့ၣ်လီၤ. ဟံၣ်ဃုဖျၢၣ်ဒီး တၢ်သိၣ်လိကၠိတဖျၢၣ်ဘၣ်ဒိဟးဂီၤကွံာ်န့ၣ်လီၤ. ဆ့လဲမိၢ်အသဝီကိးညါပူၤန့ၣ် ဟံၣ်အိၣ်အပျဲၢ် 40 ဒီး ဒူဖိသဝီဖိသ့ၣ်တဖၣ်ခဲအံၤဆၢကတီၢ်န့ၣ် ဟဲက့ၤဝဲနုာ်လၢသဝီကိးညါပူၤတဘူၣ်ဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် ရွှေပြည်သာကီၢ်ဆၣ် 14 ကဝီၤ ကဝီၤသးပှၢ်အရူၢ်န့ၣ် ကၠူၤလါထီၣ် 11 သီ မုၢ်နၤခီ 7 နၣ်ရံၣ် 36 မံးနံးဆၢကတီၢ် တၡိဒဲးအပှၤသုးဖိသ့ၣ်တဖၣ် လဲၤဒုးဝဲလၢမ့ၣ်ပိၢ်အတဟီၣ်ဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ဝ့ၢ်တကူၣ်အဝ့ၢ် မြောက်ဥက္ကလာပကီၢ်ဆၣ် ကျောက်ရေတွင်းရူ တဒါအဖီလာ် သုးမီၤစိရိၤအပလဲခီသိလ့ၣ်အရူၢ်တၢ်လီၢ်ကဝီၤန့ၣ် ဘၣ်တၢ်လဲၤဒုးအီၤလၢမ့ၣ်ပိၢ်အဃိ သုးမီၤစိရိၤပလဲဘၣ်ဒိဘၣ်ထံးခံဂၤနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤအဝ့ၢ် နမခ သုးလီၢ်ခၢၣ်သးအကပၤ သုးမီၤစိရိၤပှၤသုးဖိခီၣ်တၢ်အဂၤ 40 သုးတၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ကၠူၤလါထီၣ် 11 သီ ဟါခီ 5 နၣ်ရံၣ်ဆၢကတီၢ်ဝဲနုာ်ဒုးဝဲဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ်အဂၤ 20 ဒီး ဘၣ်ဒိဘၣ်ထံးအိၣ်အါမးဒီး အပှၤသုးဖိလၢထီၣ်ထီၣ်ဃ့ၢ်အကျါန့ၣ် ဘၣ်ယဲၢ်ဂၤန့ၣ် ဘၣ်တၢ်ဖီၣ်န့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲကျိဖိခဲလၢာ်ခဲဆ့ခွံခိၣ်, commando စ့ၣ်ဘျီတဖျၢၣ်, 60 မမ မ့ၣ်ပိၢ်ယဲၢ်ဖျၢၣ်, 79 မ့ၣ်ပိၢ်ခံဖျၢၣ်, 5.56 အကျိချံ 1330 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. နမခ လီၢ်ခၢၣ်သးတၢ်လီၢ်ကဝီၤ သုးမီၤစိရိၤပှၤသုးဖိအဂၤ 100 ကဟဲထီၣ်မၤစၢၤတၢ်အဃိ PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဂုၤကွံာ်အသးန့ၣ်လီၤ. တၢ်ဒုးတဘျီ ယမၤပ့ၣ်ကီၢ်ဆၣ် လီၢ်ကဝီၤ 1 ပကဖ အပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ဆိမမၤအပှၤသုးဖိ, နဂါးညီနောင်အပှၤသုးဖိ, ချင်းတွင်းတိုက်ကားအပှၤသုးဖိ, B2 Fighter အပှၤသုးဖိ, CT အပှၤသုးဖိ, PDF အပှၤသုးဖိ, ထၢနဘ့ၣ်အပှၤသုးဖိ, PDK2 အပှၤသုးဖိ, ဒေါင်းလုလ့ၣ်အပှၤသုးဖိ, သ့ၣ်မင်းတမန်အပှၤသုးဖိသ့ၣ်တဖၣ်ဒီး ယမၤပ့ၣ်ကီၢ်ဆၣ် လီၢ်ကဝီၤ 10 ပကဖ အပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ဗိုလ်မှူးစိတ်အပှၤသုးဖိ, ယမၤပ့ၣ်ကီၢ်ဆၣ် လီၢ်ကဝီၤ 9 ပကဖ အပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ဗျတညီနောင်အပှၤသုးဖိ, ဗိုလ်ထွန်းတောင်းအပှၤသုးဖိ, ကနံၣ်ကီၢ်ဆၣ် လီၢ်ကဝီၤ 5 ပကဖ အပှၤသုးဖိသ့ၣ်တဖၣ်ဒီး ယမၤပ့ၣ်ကီၢ်ရ့ၣ်သုးရ့ၣ် 17, B31 PDF ပှၤသုးဖိ, ယမၤပ့ၣ်ကီၢ်ရ့ၣ် ဗျူဟာ 45 KLG PDF ပှၤသုးဖိ, ယမၤပ့ၣ်ကီၢ်ရ့ၣ် သုးရ့ၣ် 35 PDA ပှၤသုးဖိ, ကၠိဖိအစုဒုးအပှၤသုးဖိ, မိၢ်ယွၤကီၢ်ရ့ၣ် သုးရ့ၣ် 13 အောင်ဆန်း Generation ပှၤသုးဖိ, မိၢ်ယွၤကီၢ်ရ့ၣ် သုးရ့ၣ် 14 ပှၤသုးဖိ, ချင်းတွင်း Brother of PDF ပှၤသုးဖိ, ဘုတလ့ၣ် မိၢ်ပၢၣ်တဲ ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. စကဲၣ်ကီၢ်ဒိၣ် ချောင်းကီၢ်ဆၣ် မိၢ်ယွၤ မါဒလ့သိလ့ၣ်ကျဲမုၢ်ခိၣ်အဖီခိၣ် ကၠူၤလါထီၣ် 11 သီ ဟါခီ 4 နၣ်ရံၣ် မံးနံး 40 ဆၢကတီၢ် ဝါပၣ်ခိၣ်မနံၤတခီပၤထီၣ်ဒီး သုးမီၤစိရိၤအသုးသိလ့ၣ် တီၢ်ဝဲဒၣ်တိၢ်ဘီ သိလ့ၣ် 12 စိန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ယူၤဝဲဒၣ်လၢပဒ့သးမ့ၣ်ပိၢ်ဖးဒိၣ်သၢဖျၢၣ်အဃိ သိလ့ၣ်ဖီခိၣ် သုးမီၤစိရိၤပှၤသုးဖိအလီၢ်အလၤအိၣ်တဂၤဒီး အပှၤသုးဖိခံဂၤသံကွံာ်တဘျီဃီဒီး အပှၤသုးဖိခံဂၤဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီ မိၢ်ယွၤကီၢ်ရ့ၣ် သုးရ့ၣ် 11 People Defense Force South မိၢ်ယွၤသုးကျိၤ 1 ပှၤသုးဖိ, မိၢ်ယွၤကီၢ်ရ့ၣ် သုးရ့ၣ် 11 သုးကျိၤ 3 ပှၤသုးဖိဒီး သုးဒ့ ယီၤ Vingo Revolution Force ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် စကဲၣ်ကီၢ်ဆၣ် ကၠွဲၣ်ပီၣ် သုးမီၤစိရိၤတၢ်မဲာ်ချံအသဝီ သုးမီၤစိရိၤအပလဲခိၣ်ခံတဂၤန့ၣ် ကၠူၤလါထီၣ် 11 သီအနံၤ ဒိးထီၣ်ဝဲဒၣ် လီၢ်ကဝီၤ ပှၤအိၣ်တၢ်ဖိအဆဲးကဲး ထီၣ်ထီၣ်ဃ့ၢ်ဝဲအဆၢကတီၢ်န့ၣ် နယ်စည်းမခြား စကဲၣ်သးအဖုကရၢအပှၤသုးဖိ အတၢ်လူၤခးဒီးခံခီယာ်ဘး ခးလီၤအသးဝံၤ သုးမီၤစိရိၤအပလဲခိၣ်ခံသံကွံာ်ဒီး သုးမီၤစိရိၤပလဲခိၣ်ခံအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ MA13 အကျိတခိၣ်, ခြောက်လုံးပြူး pistol အကျိတခိၣ်, MA13 အကျိချံအဖျၢၣ် 100 ဒီး phone တဖျၢၣ်, ကျည်ကာ အီၣ်ကျံတဘ့ၣ်, ကျည်ကာခိၣ်ခူၣ်တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ်နးမးကီၢ်ဆၣ် ဖဲတီယ့ၣ်အသဝီ ကၠူၤလါထီၣ် 11 သီ ဂီၤ 8 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်သဝီကိးညါပူၤ ဟံၣ်သ့ၣ်တဖၣ်ဒွဲၣ်အူကွံာ်လၢမ့ၣ်အူဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဝၤနုာ်ဒုးအီၤဒီး တၢ်ဒုးကဲထီၣ်အဆၢကတီၢ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီ သးစံၣ် PDF, နးမးပျောက်ကျား အပှၤသုးဖိ, နးမး ပကဖ အပှၤသုးဖိ, မြို့သစ် ပကဖ အပှၤသုးဖိ, အောင်ဆန်းလမ်း ငပျဉ်မ အပှၤသုးဖိ, သုးရ့ၣ် 903 သုးကျိၤ 1 ကလီၢ်အပှၤသုးဖိ, သုးရ့ၣ် 903 သုးကျိၤ 3 တိုက်တောင် PDF အပှၤသုးဖိ, ပ့းတနိအဖီလာ် ကသ့ၣ်နဲၣ်အပှၤသုးဖိ, ပ့းတနိအဖီလာ် ကၠိကၠၣ်အပှၤသုးဖိ, သုးရ့ၣ် 902 အပှၤသုးဖိ, RU2 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလါထီၣ် 11 သီန့ၣ် သုးမီၤစိရိၤပှၤသုးဖိဖီၣ်လီၤစုသံအိၣ်သၢဂၤဒီး ဘၣ်တၢ်ဖီၣ်န့ၢ်အီၤကဲအဂၤ 30 အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.